ပှၤဒိကနၣ်တၢ်ဖိ တနံၤညါအံၤန့ၣ် သလ့ၤလါထီၣ်ဝဲဒၣ် 12 သီ, သလ့ၤလါထီၣ်ဝဲ 12 သီဒီး အဝဲဒၣ် လၢမ့ၢ်ဝဲဒၣ်မုၢ်ယူာ်နံၤလၢကလီၤဝါဒုန့ၣ် လါ December သီ 30 2025 မးနီၤ. အဝဲန့ၣ်လၢတၢ်ဂ့ၢ်ကဲထီၣ်သးလၢဂ့ၢ်ဂီၢ် တၢ်ဂ့ၢ်ကဲထီၣ်သးမဟါတဟါလၢသုကသ့ၣ်ညါလီၤ ဘၣ်ဃးလၢ အံၣ်စရ့လးန့ၣ် ပာ်ပနီၣ်ဝဲဒၣ် Somaliland န့ၣ်, ဒီး တုၤလၢအံၣ်စရ့လးပာ်ပနီၣ်ဝဲ Somaliland ဝံၤလီၢ်ခံန့ၣ် အဝဲ Somalia အံၤမးနီၤ Somaliland, Somalia န့ၣ် အကဲဝဲ federal လီၤ နအ့ၣ်လိာ်သးဝီလိာ်သး ထံကီၢ်တလဲၤထီၣ်ထီဘၣ်. ဖဲန့ၣ်အိၣ် Philippines, ဖဲ Ethiopia, Ethiopia န့ၣ်ကဲ federal လီၤ အ့ၣ်လိာ်သးဝီလိာ်သး, Somalia န့ၣ် အကဲ federal လီၤ အ့ၣ်လိာ်သးဝီလိာ်သး. အဃိန့ၣ် federal ထံကီၢ်န့ၣ် တမ့ၢ်လၢအမုာ်ကိးမ့ၢ်ဒဲးဘၣ်. ခီမီန့ၣ် အိၣ်တၢ်မၤသံမၤဝီအဃိန့ၣ်ဒီး ပတဲလၢဖုၣ်န့ၣ်ဒီး အဝဲန့ၣ် ဖဲမဟါကီၢ်န့ၣ် အဝဲ Somaliland ဒီး Somalia န့ၣ် အဘၢၣ်စၢၤန့ၣ် တမၤန့ၢ်တၢ်သးလီၤပလိာ်ဘၣ် အိၣ်လီၤ ကီၢ်ဝဲလၢထံဆၢကီၢ်ဆၢတၢ်ဂ့ၢ်န့ၣ် မၤတၢ်ဆၢတဲာ်တန့ၢ်ဘၣ် ကီး dispute area အိၣ်ဖဲ ခီမီန့ၣ် အမီ ဒီးနာ်က့တမံၤတမံၤန့ၣ် စးထီၣ်လၢ Somali စးထီၣ်လၢ Somali စးထီၣ်လၢအံၣ်စရ့လး ပာ်ပနီၣ်ဝဲဒၣ် Somaliland န့ၣ် ပတဲလဲၣ် ပာ်ပနီၣ် Somaliland ဒီး ဖဲန့ၣ်အခါန့ၣ် Somalia န့ၣ် အဝဲတီၣ်ထီၣ်ဝဲဒၣ်လၢ UN အဝဲဒၣ်တၢ်ဘံၣ်တၢ်ဘၢ ပတဲလၢကိးလၢ Security Council န့ၣ် တီၣ်လၢကဘှါရှဲဝဲတၢ်ဂ့ၢ်ဝဲအံၤလီၤ. ဒီး ကဘှါရှဲန့ၢ်တၢ်ဂ့ၢ်ဝဲအံၤလီၤ. ဒီး လၢတၢ်အိၣ်ဖှိၣ်ဝဲဒၣ်လၢ UN အပူၤ တၢ်အိၣ်ဖှိၣ်ဝဲန့ၣ် တၢ်ထံၣ်လီၤအိၣ်တကိးဖီခိၣ်န့ၣ် Somalia န့ၣ် ဃ့ထီၣ်ဝဲဒၣ်လၢအံၣ်စရ့လးန့ၣ် ကထုးကွံာ်ဝဲဒၣ်တၢ်ပာ်ပနီၣ်ဝဲ ဒီး Somalia စ့ၢ်ကီးန့ၣ် ပာ်ဒ့ၣ်ပာ်ကမၣ်ဝဲဒၣ်လၢအံၣ်စရ့လးအီၤဒ်န့ၣ် ခီမီလၢအတပာ်ကဲဝဲဒၣ် Somalia အထံဆၢကီၢ်ဆၢဘၣ်, အတပာ်ကလုာ်ပာ်ပှ့ၤဝဲဒၣ် Somalia အထံအကီၢ်ဘၣ်မးနီၤ. နာ်က့န့ၣ် တၢ်လၢအံၣ်စရ့လးအီၤဒ်န့ၣ် ကတဲဆၢကဒါက့ၤအီၤယဲလဲၣ်န့ၣ် တၢ်လၢဟီၣ်ခိၣ်ချၢန့ၣ် ထံကီၢ်လၢအိၣ်ဖျဲၣ်ထီၣ်သ့ၣ်တဖၣ်န့ၣ် ခီမီန့ၣ် အဲၣ်ဒိးတဲဒၣ်လၢ ကီၢ်ဆၢလၢပှၤတ့လီၤဃာ်သ့ၣ်တဖၣ်န့ၣ် တမ့ၢ်တၢ်စီတၢ်ဆှံဘၣ်ဒီး ဟဲဒၣ်တၢ်လၢ colony ခီဖျိလၢကီၢ်လီၤဝါန့ၣ် ဟးမၤပၢလၢအကီၢ်လီၤ ဟးစွဲလီၤဟီၣ်ခိၣ်ဝဲလၢ ဒုးဝဲထံကီၢ်တဘ့ၣ်တဘ့ၣ်တဘ့ၣ်သ့ၣ်တဖၣ်လီၤ. အဃိန့ၣ် ပှၤတဂၤလၢ်လၢ်လၢမ့ၢ်အဲၣ်ဒိးသဘျ့န့ၣ် အကဘၣ်သဘျ့ထီၣ်သ့လီၤမး အဲၣ်ဒိးတဲဝဲအံၣ်စရ့လးအီၤန့ၣ် ကတဲဆၢကဒါဝဲဒၣ် Somalia န့ၣ်မးနီၤ. အဒီးလၢတၢ်ဂ့ၢ်ဝဲအဃိန့ၣ် အံၣ်စရ့လးန့ၣ် ယိၣ်ဒီးပာ်ဖျါထီၣ်ဝဲဒၣ်လၢ ကတဲကဒါဝဲလၢဘၣ်ဃးလၢ UN တၢ်ပာ်ပနီၣ်ဝဲအံၤမးနီၤ. အဃိန့ၣ်ဒီး UN Charter လၢ Convention ဝဲဒၣ် Convention on Rights and Duty of State မးနီၤ လၢ 1993 ဝဲ 33 ဝဲန့ၣ်မးနီၤ. ဒီးအံၣ်စရ့လးတဲဝဲဒၣ်လၢ Palestine န့ၣ် အဝဲကြၢးကဲဝဲဒၣ် အံၣ်စရ့လးတဲဝဲဒၣ်လၢ ခီမီန့ၣ် Somaliland န့ၣ် အကကြၢးဝဲဒၣ်ဒီးထံကီၢ်တဘ့ၣ်လီၤ. ကြၢးကဲဝဲဒၣ်တၢ်ပာ်ပနီၣ်န့ၣ် တၢ်တထံၣ်န့ၣ် အဝဲတဲဝဲထံၣ်န့ၣ် တၢ်လၢ Somaliland န့ၣ် အိၣ်ဒီး အထံဆၢကီၢ်ဆၢ ထံဆၢကီၢ်ဆၢန့ၣ် define territory ကီၢ်န့ၣ် ပထံၣ်လီၤ တၢ်လၢ Somaliland ဒီး Somalia န့ၣ် အကီၢ်ဆၢန့ၣ် တမၤန့ၢ်တၢ်သးလီဘၣ် ဘၣ်ဆၣ်သနာ်က့န့ၣ် အလီၢ်ကီၢ်ဝဲထဲန့ၣ် define territory အိၣ် တၢ်လၢသုးတၢ်ကတိၤ define territory န့ၣ် ခီမီနကဘၣ်ပၢန့ၢ်အီၤလၢကၠီဘျီမ့ၢ်ဧါ ခီမီနလီၢ်ကီၢ်ထဲန့ၣ် ခီမီ define territory အိၣ် ခီမီဟီၣ်ခိၣ်ဂီၤအိၣ်မးနီၤ. ခံထံၣ်တထံၣ်န့ၣ် ပဒိၣ်အိၣ်ဒီးပဒိၣ် Somaliland န့ၣ် အိၣ်ဒီးပဒိၣ် သၢထံၣ်န့ၣ် အိၣ်ဒီး capacity လၢကမၤသကိးတထံဂၤကီၢ်ဂၤ ဒီးအထံဖိကီၢ်ဖိအိၣ် အထံဖိကီၢ်ဖိအိၣ်န့ၣ်ယါလဲၣ် Somaliland န့ၣ် ကိးနံၤဒဲး ခါမ့ၢ်ဘၣ်န့ၣ် ဝဲမၤတၢ်ဃုထၢဒ်သိး democracy ထံကီၢ်မးနီၤ. အဃိန့ၣ်ဒီး အဝဲန့ၣ် အံၣ်စရ့လး အံၣ်စရ့လးတၢ်ဂ့ၢ်လၢအံၣ်စရ့လးပာ်ပနီၣ် အံၣ်စရ့လးပာ်ပနီၣ်ဒီး အံၣ်စရ့လးကၠီၣ်ထီၣ်ဝဲဒၣ်လၢတၢ်အိၣ်ဖှိၣ်လၢ UN တၢ်အိၣ်ဖှိၣ်အပူၤမးနီၤ. ဒီးအဃိလီၤန့ၣ် မ့ၢ်က့ၤကွၢ်လၢ UN တၢ်သိၣ်တၢ်သီခီဒုန့ၣ် တၢ်လၢ Somaliland န့ၣ် အဝဲဘူးဘၣ်လီၤက့ၤတၢ်သဘျ့လၢ 1991 ဒီးပတဲမးလၢတၢ်လၢဒုးဝဲလိာ်သးဒီး Somalia ဒုးဝဲ Somalia ဒီး ဒုးဝဲတန့ၢ်ဘၣ်ဒီး ခီမီနၤဒုးတနၢၤ Somalia လဲၣ်ဒုး Somaliland တနၢၤဘၣ် Somaliland ဒုး Somalia တနၢၤဘၣ်အဃိဒီး လၢပတဲမးလၢအဖုၣ်န့ၣ် Somaliland န့ၣ် ဘူးဘၣ်လီၤက့ၤတၢ်သဘျ့လီၤဒုဒီး အဝဲဒၣ်န့ၣ် exercise ဝဲဒၣ် အမ့တမ့ၢ်ထံကီၢ်လၢတၢ်ပာ်ပနီၣ်နာ်က့န့ၣ် အိၣ်မူဝဲဒ်သိးထံကီၢ်တဘ့ၣ်လီၤတံၢ်လီၤဆဲးလီၤ. ထံၣ်လၢ UN တၢ်သိၣ်တၢ်သီ even before recognize the state have a right to defend ခီမီထံကီၢ်ဝဲန့ၣ် တၢ်ခွဲးတၢ်ယာ်အိၣ်ပှဲၤတုာ်လၢကအိၣ်မူဝဲဒ်သိး ထံသဘျ့ကီၢ်သဘျ့တဘ့ၣ်လီၤ. ပှၤတပာ်ပနီၣ်နၤနီတဂၤဘၣ် တၢ်ခွဲးတၢ်ယာ်အိၣ်ပှဲၤတုာ်လီၤ. နာ်က့န့ၣ် နကဘၣ်ဘူးဘၣ်ဒီးတၢ်သဘျ့ နမ့ၢ်တဘူးဘၣ်ဒီးတၢ်သဘျ့ဘၣ်န့ၣ် လ့ၤတက့ၤ ပှၤပာ်ပနီၣ်နၤတသ့ဘၣ် ဒီးပှၤတိၢ်မၤစၢၤမၤစၢၤနၤလၢတသ့နီတမံၤဘၣ်. ပတဲလဲၣ် ပှၤမၤစၢၤနၤမနုၤမးတသ့ဘၣ် နမ့ၢ်တဘူးဘၣ်ထံသဘျ့ကီၢ်သဘျ့ဘၣ်န့ၣ် ပှၤကပာ်နၤဒ်သိးလၢထံလီၢ်ကီၢ်ပူၤတၢ်အ့ၣ်လိာ်ဝါလိာ်လီၤမး. အဝဲန့ၣ်အဃိန့ၣ်ဒီး Somaliland န့ၣ် ဘူးဘၣ်တၢ်သဘျ့ ဒီးလၢတၢ်ဂ့ၢ်ဝဲန့ၣ်အဃိန့ၣ်ဒီး တုၤလၢနဘူးဘၣ်တၢ်သဘျ့လီၤဒုဒီး နကဘၣ်ဂဲၤလိာ်က့ၤအီၤကယီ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  တၢ်လၢထံသဘျ့ကီၢ်သဘျ့န့ၣ် တမ့ၢ်လၢနလီၢ်ကီၢ်တၢန့ၢ်ဘၣ်တၢ နဃ့တၢန့ၢ်တၢန့ၢ်ဘၣ်. ခီမီန့ၣ် ထံသဘျ့ကီၢ်သဘျ့န့ၣ် မၤသးလဲၤဒိးအီၣ်ထူမ့ၢ်ဂ့ၤ လဲၤဒိးအီၣ်ကါမ့ၢ်ဂ့ၤ အဝဲန့ၣ်လဲၤဒိးအီၣ် သုမ့ၢ်ကၢ်သိး သုမ့ၢ်ကွၢ် YouTube ပူၤ ပှၤကညီလဲၤဒိးအီၣ်ဝဲဒၣ် ညၣ်ဖးဒိၣ်လၢသုမွဲကျိန့ၣ်ထံဧါ ဘၢဆဲဖးဒိၣ်န့ၣ် တၢ်လၢထံသဘျ့ကီၢ်သဘျ့န့ၣ် အကန့ၣ်လီၤ. နဒိးလီၤကါနဘၢဆဲဃဲဒီး မ့ၢ်ဘၣ်န့ၢ်တီဒီး ညၣ်ဖးဒိၣ်ဝၢ်လီၤဒီး နအီလီၤဒံးဧါ, အတၢ်အိၣ်သးန့ၣ်လဲၤယါ တမ့ၢ်လၢနဟးစံၣ်လူၤဃုဂၤဘၣ်မး, အဝဲန့ၣ် အဃိန့ၣ်ဒီး ဖဲအံၤန့ၣ် လၢ Somalia န့ၣ် ဃ့ထီၣ်ဝဲအံၣ်စရ့လးလၢ အကထုးထီၣ်ကွံာ်အတၢ်ပာ်ပနီၣ်လီၤ. ဒီးအံၣ်စရ့လးန့ၣ် တုၤလၢအပာ်ပနီၣ်တၢ်လီၤဒီး အကထုးထီၣ်ဝဲတအိၣ်လၢၤဘၣ်. ဘၣ်မနုၤလဲၣ် နမ့ၢ်ကွၢ်လၢ UN တၢ်သိၣ်တၢ်သီပူၤန့ၣ် အိၣ်လီၤတံၢ်လီၤဆဲးလံဖဲန့ၣ်, ဖဲ article number စံးလီၤ article number အိၣ်ဃုယါလဲၣ်, number 6 န့ၣ် ဖဲအိၣ်ကွဲးလီၤဝဲအိၣ်တယၤအံၤ, နီၣ်ဂံၢ် 6 န့ၣ် တဲဝဲဒၣ် နီၣ်ဂံၢ် 6 န့ၣ် the recognized state is merely signifies the state which absent of personal on other way of the right or duty as determined international law. တၢ်ပာ်ပနီၣ်န့ၣ် အသးလၢထံအခီမီ ထံကီၢ်တဘ့ၣ်တဘ့ၣ်လီၤမး, လၢထံကီၢ်တဘ့ၣ်တဘ့ၣ်ဖီခိၣ်ဒီး recognition is a unconditional, တုၤလၢနပာ်ပနီၣ်လီၤ နပာ်ပနီၣ်လီၤ irrevocable, နထုးဝဲတသ့ဘၣ်နီၢ်ကီၢ်န့ၣ်, တုၤလၢပာ်ပနီၣ်လီၤ ပာ်ပနီၣ်လီၤ တလိၣ်ထုးကွံာ်ဘၣ်. အတီ နာ်က့အီၤဒုး နမ့ၢ်အဲၣ်ဒိးထုးကွံာ်ပှၤတၢ်ဒုးကသ့မး ယဆိကမိၣ်, နာ်က့ဒုး လၢ UN တၢ်သိၣ်တၢ်သီအိၣ်န့ၣ် irrevocable မး သူဝဲတၢ်ကတိၤ, အခီမီန့ၣ် က့ၤကူလီၢ်ခံတသ့လၢၤဘၣ်, ကဘၣ်လဲၤဆူမဲာ်ညါလီၤနီၤ. ဒီးအဝဲန့ၣ်တခါလၢအဝဲဒၣ် အဝဲန့ၣ် မ့ၢ်ဒၣ်တၢ်သိၣ်တၢ်သီအိၣ်လီၤတံၢ်လီၤဆဲးလီၤ. အဝဲန့ၣ်လၢ UN တၢ်နဲၣ်ကျဲအိၣ်လီၤတံၢ်လီၤဆဲး, ဒီး နမ့ၢ်ကွၢ်က့ၤဒီးလၢအံၣ်စရ့လးပာ်ပနီၣ်အဂီၢ်ဒုန့ၣ် အံၣ်စရ့လးအီၤဒုန့ၣ် နီၢ်ကီၢ်န့ၣ် Somaliland န့ၣ် ထဲစ့ၣ်န့ၣ် အမဲရကၤန့ၣ် မၤဝဲဒၣ်ထဲစ့ၣ်, အမဲရကၤန့ၣ် ပာ်ပနီၣ် Somaliland န့ၣ် တပာ်ပနီၣ်ပျီဖျါဘၣ်. UAE န့ၣ် ပာ်ပနီၣ်လီၤ, Ethiopia န့ၣ် ပာ်ပနီၣ်လီၤ, ထံကီၢ်တဘျုးဘ့ၣ်လၢပာ်ပနီၣ်ဝဲဒၣ် Somaliland လီၤ, ဘၣ်ဆၣ်တမၤဖျါဖျါဘၣ်, မၤဝဲဒၣ်လၢတၢ်နၢ်ပၢၢ်ဖီခိၣ်, နာ်အံၣ်စရ့လးမၤဝဲဒၣ်န့ၣ် တဲတဘျီဝံၤလံမးလၢ express ပာ်ဝဲဖျါဖျါလီၤ. အဃိန့ၣ် ပာ်ဝဲဖျါဖျါအဃိန့ၣ်ဒီး အဝဲန့ၣ် ခီဖျိလၢပာ်ဖျါဖျါအဃိန့ၣ်ဒီး အဝဲဒၣ် လၢ Somalia ခီဒုန့ၣ် ဘၣ်ဒိဝဲ Somalia န့ၣ်မ့ၢ်ဧါ. အခီမီန့ၣ် ပှၤဟီၣ်ခိၣ်ဖိန့ၣ် အတၢ်မိၣ်န့ၢ်သးလီန့ၣ် တဲကတၢၢ်ကတၢၢ်တသ့ဘၣ်. အခီမီန့ၣ် အပၢကီၢ်ဒီးပၢဝဲတသ့ယ့ၢ်ဘၣ်, ပၢဝဲတန့ၢ်ယ့ၢ်ဘၣ်, ပှၤလိၣ်ဘၣ်တၢ်သဘျ့အီၤဒီး ပှၤဃ့ထီၣ်ဒီးတဟ့ၣ်ဝဲယ့ၢ်ဘၣ်. တၢ်မတၤအံၤလၢပှၤဟီၣ်ခိၣ်ဖိန့ၣ် တဘျီဃီန့ၣ် အတၢ်အိၣ်မူန့ၣ်မး, အအံၤ Somalia န့ၣ် Somalia န့ၣ် အကီၢ်န့ၣ် ကနဲအဝ့ၢ်ခိၣ်မးန့ၣ် အ Mogadishu ပူၤမးန့ၣ် အပၢမးတန့ၢ်ဘၣ်, တၢ်ခိၣ်တၢ်ဃၢၤပၢတန့ၢ်ဘၣ်. Somalia န့ၣ် တၢ်အိၣ်သးဒ်သိးပယီၤကီၢ်လီၤ. ခီမီပှၤတဒူၣ်န့ၣ် အိၣ်ဒီးကစၢ်သုး, ပှၤတဒူၣ်န့ၣ် အိၣ်ဒီးကစၢ်သုး, ပှၤတဒူၣ်န့ၣ် ကစၢ်သုး, အိၣ်ဒၣ်ဒီးကစၢ်သုးဒီးကစၢ်သုး, အ့ၣ်လိာ်သးဝးလိာ်သးမၤသံမၤဝီလိာ်သးကိးနံၤဒဲးလီၤ. အဃိန့ၣ် Somalia န့ၣ် ဒ်သိးပယီၤကီၢ်ကျဲလီၤ. အဃိန့ၣ်ဒီး Somalia လဲၤအီၤဒုန့ၣ် အဝဲအဟီၣ်ကဝီၤန့ၣ် ကစၢ်ပၢဝဲန့ၣ် ကစၢ်အိၣ်မူဒ်သိးထံကီၢ်တဘ့ၣ်လီၤတံၢ်လီၤဆဲး အိၣ်ဒီးကစၢ် passport အိၣ်ဒီးကစၢ်စ့ခဲလၢာ်လီၤ. ပှၤကမၤဝဲကစၢ်ထံသဘျ့ကီၢ်သဘျ့တတူၢ်လိာ်ဝဲယ့ၢ်ဘၣ်. အဝဲန့ၣ် ပှၤဟီၣ်ခိၣ်ဖိတၢ်မိၣ်န့ၢ်သးလီ, ပှၤဟီၣ်ခိၣ်ဖိတၢ်လီၤပာ်မး. အမ့ၢ်ဆိကမိၣ်တၢ်လၢဖုၣ်န့ၣ် Somalia န့ၣ် okay Somaliland လီၢ်ကီၢ်တကီၢ်န့ၣ် ဟ့ၣ်လီၤက့ၤဒီးဝံၤလီၤ. မ့ၢ်ဧါ, လၢ Puntland နာ်က့ Puntland အိၣ်ဖဲ Puntland နာ် okay လီၢ်ကီၢ်တကီၢ်န့ၣ် ဟ့ၣ်လီၤက့ၤဒီးဝံၤလီၤ. နမ့ၢ်ဆိကမိၣ်တၢ်လၢဖုၣ်န့ၣ် ခီမီန့ၣ် တၢ်ဃူတၢ်ဖိးန့ၣ်အိၣ်လီၤမး ပတဲကတိၤလၢလၢာ် နအိၣ်ထံကီၢ်ပူၤလိာ်သး နမၤသကိးတၢ်သ့, နအံၤန့ၣ် ခီဖျိဟီၣ်ခိၣ်ဖိန့ၣ် တၢ်လီၤပာ်, တၢ်လီၤပာ်နၢ်ယၢ် တဲဝဲဒၣ်. အဃိန့ၣ် အိၣ်ယၤန့ၣ်အဃိန့ၣ်မး. အဃိန့ၣ်န့ၣ် ပမ့ၢ်ကွၢ်က့ၤန့ၣ် ခဲခဲန့ၣ် ခီဖျိလၢအံၣ်စရ့လးန့ၣ် ပာ်ပနီၣ်ဝဲ Somaliland အဃိန့ၣ်ဒီး လၢ Somaliland အဂီၢ်န့ၣ် ကဲထီၣ်ဝဲတၢ်ဘျုးတၢ်ဖှိၣ်ဒီဒူၣ်လီၤ. ပာ်ပနီၣ်ဝဲ Somaliland အဃိန့ၣ်ဒီး အဒိ ပှၤတဂၤတဂၤမ့ၢ်လဲၤဒုးဝဲ Somaliland န့ၣ် အံၣ်စရ့လးမၤစၢၤအီၤပၢလီၤဖဲန့ၣ်, မ့ၢ်ဧါ. အဝဲန့ၣ် အဝဲအံၤန့ၣ် ပှၤတဂၤဂၤဂ့ၤမ့ၢ်လဲၤဒုးဝဲဒၣ် Somaliland န့ၣ် အံၣ်စရ့လးမၤစၢၤအီၤပၢလီၤ. ကိးဝဲဒၣ်လၢ ဝဲန့ၣ် အံၣ်စရ့လးကသူဝဲတၢ်ကတိၤလၢ invaded ခီမီပှၤလဲၤဒုးဝဲဒၣ် Somaliland အဃိန့ၣ် ဒ်သိးလၢ Somali န့ၣ် ကဲဝဲအံၣ်စရ့လးအတီတံၤဒီသကိးအဃိန့ၣ်ဒီး ပာ်ပနီၣ်အဃိန့ၣ်ဒီး အံၣ်စရ့လးလဲၤနုာ်လီၤမၤစၢၤအီၤ လၢသုးမုၢ်သံၣ်ဘိမ့ၢ်တၢ်စုဝဲ အံၣ်စရ့လးလဲၤမၤစၢၤအီၤသ့. အဝဲန့ၣ်ကဲဝဲတၢ်ကီတၢ်ခဲန့ၣ် အဃိန့ၣ်ဒီး တုၤလၢအံၣ်စရ့လးပာ်ပနီၣ် Somaliland လီၤန့ၣ် ထံကီၢ်တဘ့ၣ်မးကလဲၤနုာ်လီၤခးဝဲ Somaliland ထံကီၢ် တဂၤမးတလဲၤခးလၢၤဘၣ်တဲသ့. မ့ၢ်ဝဲလဲၣ် တၢ်လၢအံၣ်စရ့လးလီၢ်ခံအီၤန့ၣ် မတၤအိၣ်လဲၣ် အိၣ်အမဲရကၤအိၣ် Europe အိၣ် ထံကီၢ်တဘ့ၣ်ဘ့ၣ်ညါမး. အဃိန့ၣ်ဒီး တုၤလၢအံၣ်စရ့လးပာ်ပနီၣ် Somaliland လီၤန့ၣ် န Somalia ရဲၣ်န့ၣ် အံၤန Somalia လၢ အ Somalia န့ၣ် တနံၤတနံၤမးန့ၣ် အအီၣ်မ့ၤမးန့ၣ် ဘၣ်ဟးဃ့အီၣ်ဒၣ်လဲာ်. မ့ၢ်အအီၣ်ဘၣ်တမီၤမီၤန့ၣ် ဘၣ်ဟးဃ့အီၣ်ဒၣ်လီၤန့ၣ် အကလဲၤခး Somaliland အီၤန့ၣ် ပတဲလဲၣ် တၢ်မုၢ်လၢ်ဒိၣ်နီၢ်ကွဲးဘၣ်မး ပှၤဒူၣ်အံၤ. အဃိန့ၣ်ဒီး လၢအဝဲန့ၣ် ကဲဝဲဒၣ်တၢ်တခါနာ်က့အီၤဒုဒီး Somaliland န့ၣ် အမ့ၢ်တဘိးဘၣ်တၢ်သဘျ့ဘၣ်ဒီး အံၣ်စရ့လးပာ်ပနီၣ်တသ့ဘၣ်. အံၣ်စရ့လးန့ၣ် ခီဖျိ Somaliland ပာ်လီၤဘူးဘၣ်တၢ်သဘျ့ဝံၤလံအဃိဒီး အံၣ်စရ့လးပာ်ပနီၣ်သ့. အဝဲန့ၣ်အိၣ်ဝဲဒၣ်လၢ UN တၢ်နဲၣ်ကျဲပူၤ မ့ၢ်တအိၣ်ဘၣ်ဆၣ်သနာ်က့န့ၣ် အလဲၤယါန့ၣ်မးသ့. အဃိန့ၣ် အဝဲန့ၣ် တၢ်ဂ့ၢ်တခါလၢပကြၢးမၤလိ ဒီးတၢ်ဂ့ၢ်တခါလၢပဘၣ်သ့ၣ်ညါလီၤဆီပှၤကညီလၢအလီၢ်ကီထံသဘျ့ကီၢ်သဘျ့တဖၣ်န့ၣ်မးနီၤ. ပှၤလၢအလီၢ်ကီကီၢ်ပယီၤ federal န့ၣ် တလိၣ်မၤလိတၢ်ဒူၣ်ဘၣ်. ကဘၣ်မၤလိသးလၢကဘၣ်စးအဲၣ်ပယီၤမုၢ်ညါလၢကဘၣ်စးအဲၣ်ပယီၤခွါန့ၣ်လီၤ. မ့ၢ်လီၢ်ကီ federal န့ၣ် အဝဲန့ၣ်မ့ၢ်လီၢ်ကီတၢ်အိၣ်ဃုာ်အီၣ်ဃုာ်ဒီးပယီၤန့ၣ်မး. အဝဲန့ၣ်နကဘၣ်မၤလိသးယါန့ၣ်လီၤ. အဃိန့ၣ် နမ့ၢ်လီၢ်ကီလၢတၢ်အိၣ်ဃုာ်အီၣ်ဃုာ်ဒီးပယီၤဒီး နဒ်နဖိရဲၣ် နဘၣ်သိၣ်လိလၢကတဲပယီၤကျိာ်ကိးဂၤဒဲး နဖိလၢလံၤရဲၣ်န့ၣ် နဘၣ်လဲၤမၤလၢနပာ်လီၤ. အဝဲန့ၣ် အဃိန့ၣ်ဒီး အဝဲန့ၣ်မ့မ့ၢ်လၢ တၢ်အဝဲဒၣ် အဝဲန့ၣ်မ့ၢ်ဒၣ် အဝဲအံၤမ့ၢ်ဒၣ်လၢအံၣ်စရ့လး အဝဲတဲဝဲဒၣ် Somalia မးနီၤ. ခီမီန့ၣ် လၢ Somalia ခီဒုန့ၣ် အဝဲအဲၣ်ဒိးဝဲဒၣ်လၢ အဝဲအဲၣ်ဒိးဝဲဒၣ်လၢ အံၣ်စရ့လးန့ၣ် ကထုးထီၣ်ကွံာ်အတၢ်ပာ်ပနီၣ်လီၤ. ဘၣ်ဆၣ်သနာ်က့ အံၣ်စရ့လးတထုးထီၣ်ဘၣ်. မ့ၢ်မနုၤလဲၣ် တၢ်ပာ်ပနီၣ်ဝဲဒၣ် Somalia အံၤန့ၣ် အကဲဘျုးကဲဖှိၣ်လၢ အတၢ်ပာ်ပနီၣ်ဝဲ Somaliland ဝဲအံၤန့ၣ် အံၣ်စရ့လးတၢ်ပာ်ပနီၣ် Somaliland ဝဲအံၤန့ၣ် အကဲဘျုးကဲဖှိၣ်လၢအံၣ်စရ့လးအဂီၢ်ဒီဒူၣ်က့, အကဲဘျုးကဲဖှိၣ်လၢကီၢ်အမဲရကၤအဂီၢ်အိၣ်က့. အဃိန့ၣ်ဒီး လၢတၢ်ကထုးကွံာ်အဂီၢ်န့ၣ် လ့ၤတက့ၤတအိၣ်ဘၣ်. တၢ်တထုးကွံာ်ဘၣ်အမဲာ်ညါလဲၣ် ခါဆူညါန့ၣ် တၢ်ကပာ်ပနီၣ်အါထီၣ်ကွံာ်အကွ့ၢ်ကွ့ၢ်လီၤ. အဃိန့ၣ်ဒီး ဟီၣ်ခိၣ်ချၢန့ၣ် ထံကီၢ်အိၣ်တထီၣ်တသ့ဘၣ်န့ၣ် တမ့ၢ်အိၣ်ထီၣ်သ့လီၤ. အဝဲန့ၣ် ယဝဲတၢ်နဲၣ်ကျဲအိၣ်လီၤတံၢ်လီၤဆဲးအဃိန့ၣ် အိၣ်ထီၣ်သ့လီၤ. ပှၤတနီၤလၢ တဲဝဲဒၣ်လၢထံကီၢ်အိၣ်ထီၣ်တသ့လၢၤဘၣ်ဒ်န့ၣ် အဝဲန့ၣ် ပှၤသ့ၣ်တဖၣ်န့ၣ် ဟးတဲနါစိၤတၢ်လီၤမး. အဝဲန့ၣ် ထံကီၢ်န့ၣ် တၢ်ပာ်ပနီၣ်နၤ တၢ်မ့ၢ်တပာ်ပနီၣ်မးနၤမးဒၣ်လဲာ်န့ၣ် အိၣ်ထီၣ်သ့လီၤ. အဒိ ဝဲ UN တၢ်နဲၣ်ကျဲအိၣ်လီၤတံၢ်လီၤဆဲးလီၤ. Even before recognition ခီမီနဘူးဘၣ်လၢတၢ်သဘျ့ နအိၣ်မူဒ်သိးထံကီၢ်တဘ့ၣ် ပဒိၣ်တဖု နသူၣ်ထီၣ်နကစၢ်တၢ်ခဲလၢာ်န့ၣ် တၢ်တပာ်ပနီၣ်နာ်က့န့ၣ် နအိၣ်မူသ့လီၤ. ခီမီန့ၣ် နမၤသ့မး ခီမီန့ၣ် အဝဲန့ၣ်ကွဲးဒၣ်န့ၣ် the exercise of this right has no other limitation than exercise of the right of other state according to international law. အခီမီန့ၣ် ပှၤမ့ၢ်တပာ်ပနီၣ်နၤနီတဂၤဘၣ်ဆၣ်နာ်က့န့ၣ် နအိၣ်မူဒ်သိးထံကီၢ်တဘ့ၣ် ပဒိၣ်တဖု နပၢတၢ်ပြးတၢ်လဲၤတၢ်ဂ့ၢ်ဝီန့ၣ် နတၢ်ခွဲးတၢ်ယာ်န့ၣ် လၢနထံကီၢ်ဒၣ်ဝဲန့ၣ် အိၣ်ထဲသိးထံကီၢ်လၢတၢ်ပာ်ပနီၣ်ဝဲလီၤ. အဝဲန့ၣ်မး အဝဲန့ၣ်ဘၣ်ဃးထံသဘျ့ကီၢ်သဘျ့ အဝဲန့ၣ်မ့ၢ်ဒၣ်လၢ အဝဲပတဲမးလၢအဝဲမ့ၢ်ဒၣ်လၢ UN တၢ်နဲၣ်ကျဲဒီး အဝဲ Somaliland မၤပိာ်ထွဲဝဲဒၣ် Somaliland န့ၣ် မၤပိာ်ထွဲ UN တၢ်နဲၣ်ကျဲတဆီတဆီဒီး တုၤလၢခဲခဲအံၤန့ၣ်ဒီး ပမ့ၢ်တဲတၢ်ကတိၤလၢလၢ်န့ၣ် အဝဲဒိးလီၤဘၣ်ဝဲဒၣ် အဝဲဒိးလီၤဝဲဘၢဆဲဖးဒိၣ်ဒီး ဘၣ်ဝဲဒၣ်ညၣ်ကစီဒီလီၤ. မ့ၢ်တဲတၢ်ကတိၤလၢလၢ် ဒီးခဲခဲန့ၣ် အံၣ်စရ့လးန့ၣ် ပာ်ပနီၣ်လံ ဒီးတုၤလၢအံၣ်စရ့လးမ့ၢ်ပာ်ပနီၣ်လီၤ လၢခံလီၤန့ၣ် ထံဂၤကီၢ်ဂၤန့ၣ် ကစးထီၣ်ပာ်ပနီၣ်လီၤ. ကဟဲလီၤတၢ်ဝဲန့ၣ် တဘ့ၣ် တဘ့ၣ်လီၤခံဘ့ၣ် ခံဘ့ၣ်ကသၢဘ့ၣ်လီၤ. မ့ၢ်ငိၣ်လဲၣ် တၢ်လၢထံဆၢကီၢ်ဆၢန့ၣ် အတမ့ၢ်တၢ်စီတၢ်ဆှံဘၣ် နဆီတလဲအီၤသ့ ခီမီနသုးထီၣ်သုးလီၤန့ၣ်လီၤမး ယၤန့ၣ် အတၢ်အိၣ်သးန့ၣ် ထံဆၢကီၢ်ဆၢလၢအပူၤကွံာ်န့ၣ် ထံဆၢကီၢ်ဆၢတအိၣ်ဘၣ်. အိၣ်ဒၣ်ကိၤလၤဝါရဲၣ်န့ၣ် ဟးမၤလဲအီၣ်ကီၢ်လီၤန့ၣ် ဟးကွဲးလီၤဟီၣ်ခိၣ်ဂီၤ ဟးစွဲလီၤဝဲနတၢ်တက့ၢ် ယတၢ်တက့ၢ် ဟးစွဲလီၤဘံဘူစၢၤသၢညါလီၤ. တၢ်ဂ့ၢ်လၢအရ့မူကွၢ်ဒိၣ်ကတၢၢ်န့ၣ် လီၢ်ကီၢ်ထံနကီၢ်န့ၣ် နကဘၣ်အိၣ်ဒီး နကဘၣ်အိၣ်မူဒ်သိးထံကီၢ်တဘ့ၣ် အဝဲန့ၣ် နကဘၣ်အိၣ်မူဒ်သိးထံကီၢ်တဘ့ၣ်အသိးလၢတၢ်ပနီၣ် တၢ်ပာ်ပနီၣ်ဝဲဒၣ် လွံၢ်ထံၣ်ဂၤအံၤလီၤ. ခီမီန့ၣ် နမ့ၢ်အဲၣ်ဒိးထံနကီၢ်န့ၣ် ပှၤတပာ်ပနီၣ်နၤနီတဂၤသ့ၣ်ဂ့ၤန့ၣ် နကဘၣ်အိၣ်ဒီးနထံဖိကီၢ်ဖိ နကဘၣ်အိၣ်ဒီးနထံဖိကီၢ်ဖိခိၣ်ဂီၤန့ၣ် ကျဲးစၢးဒိးန့ၢ်အီၤတသ့ဘၣ်သ့, နဒိးန့ၢ်မ့ၢ်န့ၢ်ယဲၢ်ဂၤ ဒိးယဲၢ်ဂၤ ဒိးမ့ၢ်န့ၢ်ဃုဂၤ ဒိးဃုဂၤ တလိၣ်နီတမံၤဘၣ်. ထံဖိကီၢ်ဖိကဘၣ်အိၣ် အဖုၣ်ကဘၣ်အိၣ်ဖဲန့ၣ် တၢ်အုၣ်ကီၤကဘၣ်အိၣ် ဖဲန့ၣ် ထံဖိကီၢ်ဖိကဘၣ်အိၣ်, နဟီၣ်ခိၣ်ဂီၤမ့ၢ်နလီၢ်ကီၢ်ကီၢ်န့ၣ် ထဲလဲၣ်တဲ နကီၢ်န့ၣ် နစွဲလီၤကဘၣ်န့ၢ်အဂီၢ် နပၢန့ၢ်တန့ၢ်တသ့ၣ်ညါဘၣ်, နဒုးအီၤန့ၢ်န့ၢ်သ့ၣ်ညါဘၣ် နလီၢ်ကီၢ်ထဲန့ၣ် နကဘၣ်တဲ ကိးဝဲ define territory နကဘၣ်တဲအဂ့ၢ်အကျိၤ နကဘၣ်စွဲလီၤနဟီၣ်ခိၣ်ဂီၤ နဘၣ်ဝဲ နဘၣ်မၤလီၤဟီၣ်ခိၣ်ဂီၤလဲၢ်ထီလဲၣ် နကဘၣ်အိၣ် okay ကဘၣ်အိၣ်, နပဒိၣ်ကဘၣ်အိၣ် နကပဒိၣ်ကဘၣ်အိၣ် မ့ၢ်ယၤ capacity ခီမီန့ၣ် တၢ်လၢ capacity တၢ်ကတိၤ capacity လၢကဖးအါညါ ကဘၣ်အိၣ်ဒီးပှၤပၢတၢ်ပြးတၢ် ကဘၣ်အိၣ်ဒီးသုးမုၢ်သံၣ်ဘိလၢခံဂၤ တၢ်ဘံၣ်တၢ်ဘၢလၢကရ့သးထံဂၤကီၢ်ဂၤ အဝဲန့ၣ်ကဘၣ်အိၣ်သုးမုၢ်သံၣ်ဘိလၢအဂံၢ်ဘါဆူၣ်ကဘၣ်အိၣ်, အဝဲန့ၣ်တၢ်လွံၢ်ခါမ့ၢ်အိၣ်လီၤန့ၣ် ခီမီန့ၣ် ကဲထီၣ်ထံကီၢ်တဘ့ၣ်လၢ ကၠၢ်ကၠၢ်နးနးလံ ထံဂၤကီၢ်မ့ၢ်တပာ်ပနီၣ်ဘၣ်ဆၣ်သနာ်က့န့ၣ် တုၤလၢနဘိးဘၣ်တၢ်သဘျ့လီၤန့ၣ် နအိၣ်မူသ့နဂဲၤသ့နက့ၤသ့ခဲလၢာ်လီၤ. အဝဲန့ၣ်မ့ၢ်တၢ်တခါလၢပဘၣ်သ့ၣ်ညါမးနီၤ. အဃိန့ၣ် ဝဲပှၤကညီတၢ်ပၢၢ်ဆၢနံၣ် 70 ဘျဲၣ် တၢ်ပၢၢ်ဆၢကတုၤလၢ 78 နံၣ်လီၤ 75 နံၣ်ဧါ 76 နံၣ်ဧါ 77 နံၣ်ဧါန့ၣ် အဒၣ်ကလဲၤတုၤလၢ 77 နံၣ် ဆိကမိၣ်ဒီးဘူးထီၣ်လၢ 77 နံၣ်န့ၣ် 77 နံၣ်တၢ်ပူၤန့ၣ် တၢ်နီတမံၤဘၣ်. ကီၢ်သူလ့ၤခိၣ်ဂီၤတအိၣ်ဘၣ်. ကီၢ်သူလ့ၤ ဟီၣ်ခိၣ်ဂီၤန့ၣ် ဟဲဖျါထီၣ်တနံၤတမံၤတမံၤ နမ့ၢ်ကွၢ်လၢခိၣ်နၢ်လၢပူၤကွံာ်ဒုးမၤဝဲဒုးမၤလၢအဂ့ၤကတၢၢ်လီၤမး. ခိၣ်နၢ်လၢတၢ်ပၢၢ်ဆၢစးထီၣ်သီဒီးကီၢ်သူလ့ၤန့ၣ် အိၣ်ဒီးကီၢ်သူလ့ၤ ဟီၣ်ခိၣ်ဂီၤကကနးနးလီၤမး. လၢပူၤကွံာ်န့ၣ်အိၣ်ဒီးကီၢ်သူလ့ၤပဒိၣ်အိၣ်လီၤ. နာ်က့ခဲဒုးတၢ်တအိၣ်နီတမံၤလၢၤဘၣ်. ကီၢ်သူလ့ၤပဒိၣ်တအိၣ်လၢၤဘၣ်. ကီၢ်သူလ့ၤဟီၣ်ခိၣ်ဂီၤတအိၣ်လၢၤဘၣ်. ထံဖိကီၢ်ဖိတၢ်တအိၣ်နီတမံၤဘၣ်. Capacity မး တအိၣ်နီတမံၤဘၣ်. အဃိန့ၣ် ပှၤကညီန့ၣ် အထံသဘျ့ကီၢ်သဘျ့န့ၣ် အဒ့ၣ်စၢၤဖးယံာ်ညါမး. ဘၣ်ဆၣ်သနာ်က့န့ၣ် နမ့ၢ်လီၢ်ကီၢ်ထံသဘျ့ကီၢ်သဘျ့န့ၣ် နကဘၣ်ပိာ်ထွဲမၤပိာ်ထွဲ UN တၢ်နဲၣ်ကျဲ Article 1 ကွၢ်လီၤ Article 1 န့ၣ် မၤလီၤ. မ့ၢ်ဧါ, နဘၣ်ကွၢ် Article 1 တဖျၢၣ်အံၤမၤ, မၤလၢအဂ့ၤကတၢၢ် မ့ၢ်လီၢ်ကီၢ်ထံသဘျ့ကီၢ်သဘျ့မးနီၤ. နမ့ၢ်တလီၢ်ကီၢ်ထံသဘျ့ကီၢ်သဘျ့ဘၣ်ဒီး နတလိၣ်မၤ Article 1 တၢ်မၤဘၣ်. ခီမီန့ၣ် မ့ၢ်ယသးလၢပှၤဟးလူၤတဲဝဲကီၢ်ပယီၤတၢ်အိၣ်ဃုာ်အီၣ်ဃုာ် federal န့ၣ် Article 1 ရဲၣ်လၢတၢးလီၤလၢတၢ်မုာ်ဒၢပူၤန့ၣ် ကနၣ်ဃုာ်အီၤတၢ်ဒူၣ်, တၢ်ဝဲပာ်သးလၢကအိၣ်ဃုာ်အီၣ်ဃုာ်ဒီးပယီၤလီၤအဃိန့ၣ်ဒီး အဒံၣ်ဖိရဲၣ်န့ၣ် သိၣ်လိဝဲဒ်သိးလၢတၢ်ကတဲပယီၤကျိာ်, အဘျီန့ၣ် အဝဲအကစၢ်နာ်က့န့ၣ် ကအဲၣ်ပယီၤမုၣ်, အကစၢ်နာ်က့န့ၣ် ကအဲၣ်ပယီၤခွါအဃိန့ၣ် ပှၤလၢအလူၤတဲကီၢ်ပယီၤ federal ရဲၣ်န့ၣ် အမါမ့ၢ်တအိၣ်ဘၣ်ရဲၣ်ဒီး ကအဲၣ်မါလၢပယီၤမုၣ်, အဝၤမ့ၢ်တအိၣ်ဘၣ်ရဲၣ်ဒီး ကအဲၣ်အဝၤလၢပယီၤခွါလီၤမး အဝဲန့ၣ် တၢ်အိၣ်ဃုာ်အီၣ်ဃုာ်မး အဝဲတၢ်န့ၣ်ကလဲၤယါန့ၣ်လီၤမး. နာ်က့နမ့ၢ်လီၢ်ကီၢ်ထံသဘျ့ကီၢ်သဘျ့အီၤဒုန့ၣ် တၢ်လၢထံကီၢ်န့ၣ် မ့ၢ်ဒၣ်ပှၤတကလုာ် အသူးသ့ၣ်လၤကပီၤလီၤ. နထံနကီၢ်မ့ၢ်တအိၣ်ဘၣ်န့ၣ် နကလုာ်ဝဲန့ၣ် နသူးသ့ၣ်လၤကပီၤတအိၣ်ဘၣ်. နဘၣ်အိၣ်ဝဲဒၣ်လၢကလုာ်လၢအဂၤဖီလာ်လီၤ. မ့ၢ်လၢ ပတဲအတိၤလၢလၢာ်မး, ဒီးအဝဲန့ၣ် မ့ၢ်ဒၣ်တၢ်နီၢ်ကီၢ်လီၤမး. အဃိန့ၣ်ဒီး နမ့ၢ်လီၢ်ကီၢ်ထံသဘျ့ကီၢ်သဘျ့န့ၣ် နကဘၣ်မၤပိာ်ထွဲတၢ်နဲၣ်ကျဲဝဲ, တၢ်နဲၣ်ကျဲ Article 1 န့ၣ် မၤပိာ်ထွဲမ့ၢ်ဝံၤလီၤန့ၣ်န့ၣ် အလီၢ်မၢလၢဘူးဘၣ်တၢ်သဘျ့ဒီး နဘူးဘၣ်တၢ်သဘျ့သွါ, ဘူးဘၣ်လၢသဘျ့ဝံၤလီၢ်ခံန့ၣ် တၢ်လၢနကဘၣ်မၤတဂီၤဒ်န့ၣ်မနုၤလဲၣ်, လၢ article အဝဲန့ၣ် article 3 ဖဲန့ၣ် အဝဲန့ၣ်လၢ federal လီၤဆီဒၣ်တၢ်ထံကီၢ်တနီၤန့ၣ် အိၣ်သူၣ်အိၣ်သးလၢ federal မ့ၢ်နီၤ. အဝဲအီၤဒ်န့ၣ် တမ့ၢ်လၢ အဝဲဒၣ် federal အီၤဒ်န့ၣ် federal state shall control on the international လီၤ. အဝဲန့ၣ် ထံကီၢ်တနီၤန့ၣ် အဝဲသူၣ်အိၣ်ဘၣ်သးလၢ federal လံမ့ၢ် အဝဲန့ၣ် တၢ်တဒူၣ်အီၤလဲၤတကးတၢ်လီၤ အဝဲန့ၣ်. အဝဲန့ၣ် ထံကီၢ်တနီၤအိၣ်သူၣ်အိၣ်သးလၢတၢ်အိၣ်ဃုာ်ဃုာ်မ့ၢ် လၢဟီၣ်ခိၣ်ချၢန့ၣ် ထံကီၢ်န့ၣ် အိၣ်ခံခါလီၤမ့ၢ် အိၣ်သူၣ်အိၣ်သးလၢ federal တခါဒီး unitary တခါ. အဃိန့ၣ်ဒီး အဝဲန့ၣ်လဲၤလီၤဆီလီၤမ့ၢ်နီၤ. အဝဲန့ၣ် ဒီးအဝဲန့ၣ် တုၤလၢနမ့ၢ် နတၢ် article 1 န့ၣ် မ့ၢ်ဘၣ်ဂီၢ်ဘၣ်ဒွးထီၣ်လံလီၤန့ၣ် နဘူးဘၣ်တၢ်သဘျ့ဝံၤလီၢ်ခံန့ၣ် နကဘၣ်အိၣ်မူဒ်သိးထံကီၢ်တဘ့ၣ်လီၤ. နကဘၣ် exercise ဝဲဒၣ်န right ခီမီ နကဘၣ် exercise ဝဲန right ခီမီန့ၣ် ဒ်သိးထံကီၢ်တဘ့ၣ်အသိးန့ၣ် နကဘၣ်အိၣ်မူဒ်သိးထံကီၢ်တဘ့ၣ်ပဒိၣ်တဖုခီမီ, နကတ့ထီၣ်နကျိၣ်နစ့မ့ၢ် နတ့ထီၣ် passport မ့ၢ် နကဘၣ်မၤဝဲဒၣ်သ့ၣ်တဖၣ်မ့ၢ်နီၤ. ဒီးအဝဲန့ၣ် နီၣ်ဂံၢ် article number 3, number 3 န့ၣ် အဝဲန့ၣ်မ့ၢ်ဒၣ်တၢ်တခါလၢနဘၣ်ကျဲးစၢးအိၣ်မူအီၤ, နအိၣ်မူအီၤဒီး မ့ၢ်ဂ့ၤမ့ၢ်ဘၣ်ဒီးပှၤကွၢ်ဒီးမ့ၢ် နအိၣ်လုၢ်အိၣ်ပှ့ၤခီမီ နရ့အထံအမ့ၢ်န့ၣ်အီၤဒီးန့ၣ်မး အဝဲဒၣ်န့ၣ် လဲၤတဆီတဆီ အဝဲန့ၣ် article 4 အဝဲန့ၣ် article လွံၢ်ထံၣ်မး အဝဲန့ၣ် မ့ၢ်လီၤန့ၣ်န့ၣ် article 6 အဝဲန့ၣ် တၢ်လၢနကဘၣ်ဂဲၤလိာ်အီၤဒ်န့ၣ် ဒ်သိး article number 6 မ့ၢ်နီၤ, နီၣ်ဂံၢ် 6 article နီၣ်ဂံၢ် 6 ဒီးနီၣ်ဂံၢ် 7 ဝဲ တုၤလၢနဘူးဘၣ်တၢ်သဘျ့ဝံၤလံဘျီန့ၣ်ဒီး နအိၣ်မူဒ်သိးထံကီၢ်တဘ့ၣ် ဂ့ၤဝါလီၤ နကဘၣ်ဂဲၤလိာ်ဝဲလၢထံဂၤကီၢ်ဂၤကပာ်ပနီၣ်နၤ, ထံဂၤကီၢ်ဂၤဘၣ်သ့ၣ်ကပာ်ပနီၣ်နၤ ဖျိဖျါမ့ၢ်ဘၣ်န့ၣ် ကပာ်ပနီၣ်နၤလၢ တၢ်နၢ်ပၢၢ်ဖီခိၣ် အဝဲန့ၣ် ဒီးအဝဲန့ၣ် နီၣ်ဂံၢ် 6 အီၤန့ၣ် ထံကီၢ်လၢအပာ်ပနီၣ်နၤအလၢန့ၣ် အါတက့ၢ်လၢ recognition is called unconditional အခီမီန့ၣ်ဒီး ထံကီၢ်လၢပာ်ပနီၣ်နၤဒီး ခီမီ တသုးလီၢ်သုးကျဲလၢၤဘၣ်မး ပာ်ပနီၣ်လီၤဒီး တဂုာ်လီၢ်ခံလၢၤဘၣ် အဝဲန့ၣ် အဝဲန့ၣ် ထံကီၢ်လၢကပာ်ပနီၣ်နၤသ့ၣ်တဖၣ်န့ၣ် ဟ့ၣ်ဝဲဖဲအံၤမးနီၤ. အဝဲန့ၣ်မ့ၢ်တၢ်တခါလၢ အဝဲဒၣ် ပကြၢးမၤလိန့ၢ်ဒီး ဘၣ်ဃးလၢထံသဘျ့ကီၢ်သဘျ့တၢ်ဂ့ၢ်မးနီၤ. အဃိန့ၣ်ဒီး အဝဲန့ၣ် Somaliland ဒီး Somalia ဒီး ဃ့ဝဲဒၣ်အံၣ်စရ့လးအက ထုးထီၣ်ကွံာ်ဝဲဒၣ်အတၢ်ပာ်ပနီၣ်မးနီၤ. ထုးထီၣ်ကွံာ်ဝဲဒၣ် ဃ့ဝဲဒၣ်အံၣ်စရ့လးတၢ်ကပာ် အဝဲဒၣ် ထုးထီၣ်ဝဲဒၣ် အဝဲဃ့ဝဲဒၣ်အံၣ်စရ့လးကထုးကွံာ်ဝဲဒၣ်တၢ်ပာ်ပနီၣ် Somaliland မးနီၤ. ဘၣ်ဆၣ်သနာ်က့ဒီး ယဆိကမိၣ်ဒီး အံၣ်စရ့လးတထုးကွံာ်အတၢ်ပာ်ပနီၣ်ဘၣ်မးနီၤ. ဒီးတၢ်ဂ့ၢ်ဒီးကဲထီၣ်သး ပှၤတီၣ်ထီၣ်တၢ်ဂ့ၢ်ဒီးတဲမျိုးမျိုးလီၤ. ဘၣ်ဆၣ်န့ၣ်တမံၤတမံၤဒီး နလၢ UN တၢ်နဲၣ်ကျဲန့ၣ်အိၣ်ရှဲလီၤမး ကိးဒၣ်လၢ unconditional irrevocable မး အဃိန့ၣ်ဒီး ယဆိကမိၣ်ဒီး Somaliland, Somalia ဒီး တမ့ၢ်လၢအဂံၢ်ဘါအိၣ်ဘၣ် မ့ၢ်လဲၣ် အမ့ၢ်လဲၤခး Somalia ဒီး Somaliland ဒီးလဲၤခးတန့ၢ်ဘၣ် မ့ၢ်လဲၣ် အမ့ၢ်လဲၤခး Somaliland န့ၣ် ခဲခဲန့ၣ် အံၣ်စရ့လးကနုာ်လီၤ မ့ၢ်ဧါ. အဃိန့ၣ်ဒီးလၢ Somaliland အကီၢ်ပူၤနာ်က့န့ၣ် အသုးသံၣ်နာ်က့န့ၣ် Somaliland အသုးသံၣ်န့ၣ် ဂ့ၤန့ၢ်ဒံး Somalia န့ၣ် အတၢ်ပၢတၢ်ပြးန့ၣ် ဂ့ၤန့ၢ် Somalia အဃိန့ၣ်ဒီး တမ့ၢ်တၢ်လၢအညီကါက့ၤလၢ Somalia ကလဲၤခးဝဲဒၣ် Somaliland ဘၣ်. အဃိန့ၣ်ဒီး အဝဲအံၤန့ၣ် မ့ၢ်တၢ်တခါလၢပဘၣ်ခိးကွၢ်လၢခါဆူညါဒီးပတီၢ်လီၤမးနီၤ. မ့ၢ်တၢ်ဆီတလဲကအိၣ်ဒ်လဲၣ်ဒီး ပတဲတဘၣ် နာ်က့တမံၤတမံၤအံၤ တၢ်လၢထံကီၢ်န့ၣ် အိၣ်ဖျဲၣ်အသ့လီၤ. ဒ်သိးလၢနတၢ်ဂုာ်ကျဲးစၢးဖီခိၣ် ဒ်သိးလၢနတၢ်မၤဖီခိၣ်လီၤ. လၢ UN တၢ်နဲၣ်ကျဲန့ၣ် အိၣ်လီၤတံၢ်လီၤဆဲးလီၤ. နမ့ၢ်တလီၢ်ကီထံသဘျ့ကီၢ်သဘျ့ဘၣ်ဒီး ယတဲဝံၤလံ မ့ၢ်တလီၢ်ကီထံသဘျ့ကီၢ်သဘျ့ဘၣ်ဒီး က့ၤလီၤလၢပယီၤကျါန့ၣ် ဂ့ၤကတၢၢ်လီၤ. က့ၤလီၤကဲပယီၤသုးဂၤ က့ၤလီၤမၤက့ၤတၢ်လၢပယီၤကျါ မ့ၢ်တလီၢ်ကီထံသဘျ့ကီၢ်သဘျ့ဘၣ်န့ၣ် က့ၤလီၤပျၢ်ဖုမါယ့မီၤကံန့ၣ် အဂ့ၤန့ၢ်န့ၣ် နဃုကျဲတဘၣ်လၢၤဘၣ်. တၢ်လၢဟီၣ်ခိၣ်ချၢဒီဘ့ၣ်န့ၣ် ပှၤမၤထံရူၢ်ကီၢ်သဲးန့ၣ် ပှၤမၤဝဲဒ်န့ၣ်ခဲလၢာ်လီၤ. အ့ၣ်လိာ်သး ဝးလိာ်သး မၤသံမၤဆါလိာ်သးလီၤ. အစှၤကတၢၢ်န့ၣ်ဒီး ပှၤကမျၢၢ်သ့ၣ်တဖၣ်န့ၣ် တဘၣ်နးဘၣ်ဖှီၣ်ထဲထဲညါဘၣ်မး အဲၣ်ဒိးတဲ. ဒီးအဂၤတမံၤအီၤဒ်န့ၣ် ပမ့ၢ်ကွၢ်က့ၤလၢပယီၤန့ၣ် မ့ၢ်အ့ၣ်လိာ်သးတဘျီဂ့ၤတဘျီဂ့ၤန့ၣ် ဟဲထီၣ်ဝဲဒၣ်ပှၤလၢအထီဒါပယီၤသ့ၣ်တဖၣ်န့ၣ် အိၣ်လီၤဒ်န့ၣ် ဟဲထီၣ်လီၤဒ်န့ၣ် မ့ၢ်ကကဲသုးဧါ ကကဲသံၣ်ဧါ ကကဲမတၤလဲၣ်လီၤဒ်န့ၣ် အကဒုးလီၤပှီၢ်ဝဲဒၣ်အသုးမီၤစိရိၤ အကဆီတလဲအဃိန့ၣ် ပယီၤလၢအအ့ၣ်လိာ်သးကဒဲကဒဲသ့ၣ်တဖၣ်န့ၣ် ပမ့ၢ်တဲဒၣ်ကတိၤလၢန့ၣ် ဟဲထီၣ်ဝဲဒၣ်လၢပှၤလၢအထီဒါပယီၤသ့ၣ်တဖၣ်အိၣ်ဒီး ဟဲဟံးန့ၢ်ဝဲဒၣ်အမျးသ့ၣ်တဖၣ်လီၤ. ဒီးပမ့ၢ်ကွၢ်လၢ အီစါယုၣ် အဝဲ ဖါတံၢ်မ့ၢ်အီၤလဲၤ ဆၢအဝဲဒၣ်ဟံးတၢ်စိတၢ်ကမီၤတဝီညါန့ၣ် ပှၤတီခိၣ်ရိၣ်မဲလၢ ပှၤတီခိၣ်ရိၣ်မဲဒ်သိး NUG သ့ၣ်တဖၣ်န့ၣ် မ့ၢ်တဲဒၣ်ကတိၤလၢခဲခဲန့ၣ် အမျးယၤ 90 န့ၣ် အတဖီၣ်လၢပယီၤ passport ဘၣ်. အဖီၣ်ဝဲထံဂၤကီၢ်ဂၤ passport လၢာ်လံ. အိၣ်ဒၣ်ဂ့ၤဂ့ၤအီၣ်က့ၤထံရူၢ်ကီၢ်သဲးလီၤ. အဝဲန့ၣ်မ့ၢ်တၢ်တခါလၢပှၤကညီကြၢးသ့ၣ်ညါဝဲလံတက့ၢ်ယါ အဝဲန့ၣ် ဆူညါဒီး 5 နံၣ်ဧါ နံၣ် 10 ဧါန့ၣ် NUG န့ၣ် အမဲာ်ဘံၣ်ခီၣ်ညိလီၤ. အတလိၣ်ဆိကမိၣ်လၢၤဘၣ်တၢ်ကဒူၣ်န့ၣ် ခဲခဲန့ၣ် ပယီၤမၤဝဲတၢ်ဃုထၢဝံၤ တၢ်ဃုထၢဝံၤဒီး ပယီၤထီၣ်ဝဲပဒိၣ်မ့ၢ်န့ၢ်လံဘျီန့ၣ် အိးထီၣ်ပဒိၣ်မ့ၢ်န့ၢ်လီၤန့ၣ် တၢ်ဆီတလဲအိၣ်လီၤ policy ခဲ ဒီးတၢ်ဆီတလဲ policy ခဲဒီးတၢ်ကဆီတလဲအိၣ်ဒီဒူၣ်မး. အဃိန့ၣ်ဒီး အဝဲန့ၣ်တၢ်ခါလၢပှၤကညီကြၢးသ့ၣ်ညါ အဃိန့ၣ်ဒီး အဝဲန့ၣ်မ့ၢ်ဒၣ်တၢ်တခါလၢအဲၣ်ဒိးဟ့ၣ်ခီနီၤ ဘၣ်ဃးလၢ အဝဲ Somaliland တၢ်ဂ့ၢ်ဒီး အံၣ်စရ့လးဒီး Somalia တၢ်ဂ့ၢ်မးနီၤ. အဃိန့ၣ် တၢ်န့ၣ်လီၤ တၢ်လၢဟီၣ်ခိၣ်ဖိန့ၣ် တၢ်မိၣ်န့ၢ်သးလီ အတအဲၣ်ဒိးဝဲလၢကီၢ်ကလီၤအံၣ်ဘၣ် Somalia န့ၣ် ဒ်သိးအဝဲပှၤကညီဖိန့ၣ်အိၣ်လီၤ. ပှၤကညီတနီၤန့ၣ် မ့ၢ်တဲလၢထံသဘျ့ကီၢ်သဘျ့န့ၣ် တဲဝဲဒၣ် နမ့ၢ်မၤအံၤန့ၣ် ပယီၤကီၢ်တအိၣ်လၢၤဘၣ်. အမ့ၢ်သးပကညီပယီၤထဲန့ၣ်ညါန့ၣ် အတလိၣ်ဒုးပယီၤ. အမ့ၢ်သးကညီပယီၤထဲထဲန့ၣ်ညါန့ၣ် ခီမီန့ၣ် ကြၢးလၢက့ၤလီၤအိၣ်က့ၤလၢဝ့ၢ်တကူၣ်လၢ နေပြည်တော် န့ၣ်မ့ၢ်နီၤ. အခီမီန့ၣ် အဝဲန့ၣ် တၢ်လၢဟီၣ်ခိၣ်ချၢန့ၣ် တၢ်လၢပယီၤကီၢ်န့ၣ် နမၤဖဲလဲၣ်မၤနာ်က့န့ၣ် အဂ့ၤအီၤတသ့ဘၣ်. ယတဲဝံၤလံ ပယီၤကီၢ်န့ၣ် ကဲဝဲကီၢ်တဘ့ၣ်လၢအိၣ်ဘၣ်ဝဲဒၣ်လၢ တၢ်ဒူတၢ်ကိးဖီလာ်, အိၣ်ဝဲဒၣ်လၢတရူးဖီလာ်, အိၣ်ဝဲဒၣ်လၢ India ဖီလာ်, နမၤဖဲလဲၣ်မၤနာ်အဂ့ၤအီၤတသ့ဘၣ် ထံကီၢ်ဝဲန့ၣ် မ့ၢ်မ့ၢ်လဲၣ် ထံကီၢ်ဝဲန့ၣ် ကဘၣ်အိၣ်မူယါန့ၣ်လီၤ. အိၣ်ဒၣ်လၢနဘၣ်ထုးဖးသးမ့ၢ်န့ၢ်ဒီး နကကိညၢ်ဝဲကဲး, ဒ်သိး Somalia အံၤန့ၣ်, ဒ်သိး Somalia, Somaliland န့ၣ်, Somaliland န့ၣ် အဝဲအိၣ်မူဝဲဒၣ်လၢ အဝဲအိၣ်ဝဲဒၣ်လၢ အိၣ်ဝဲဖဲန့ၣ် ကိညၢ်န့ၢ်ဝဲဒၣ် Somalia တကဲး, အိၣ်ဝဲဒၣ် Somalia တကဲး, အဝဲန့ၣ် ကိညၢ်တကဲး, မ့ၢ်ဝဲလဲၣ်, နာ်က့ထံကီၢ်ခံဘ့ၣ်န့ၣ် ပတဲ Somaliland နာ်က့ အမဲရကၤထံကီၢ်နာ်က့န့ၣ် ပတဲလဲၣ် အဂၤတမံၤအီၤန့ၣ် Somaliland အီၤန့ၣ် လၢထံလီၢ်ကီၢ်ပူၤန့ၣ် တၢ်ဒုးတၢ်ယၤ တၢ်အ့ၣ်လိာ်ဝါလိာ်တအိၣ်ထဲသိးဒီး Somalia ဘၣ်. Somalia န့ၣ်အိၣ်အဃိန့ၣ်ဒီး တၢ်ဂ့ၢ်ဝဲန့ၣ်ပာ်လီၤ. ယကတဲထီန့ၢ်သုလၢဘၣ်ဃးလၢ Somalia တၢ်ဂ့ၢ်, Somalia န့ၣ် ဘၣ်မနုၤဃိဘၣ်ဖှီၣ်လဲၣ်န့ၣ် ခီဖျိလၢနမ့ၢ်ကွၢ်လၢဟီၣ်ခိၣ်ဂီၤန့ၣ် ကဘီကီၢ်ဘ့ၣ်ဒဲးန့ၣ် အကဘၣ်လဲၤခီဖျိဝဲဒၣ် Somalia ပီၣ်လဲၣ်ဖဲဖဲန့ၣ်, ပှၤသ့ၣ်တဖၣ်အံၤန့ၣ် အတအဲၣ်ဒိးဟ့ၣ်ဝဲတၢ်ခိတၢ်သွဲလၢ Somalia ဘၣ်. အဃိန့ၣ်ဒီး ဘၣ်ဃးလၢ Somalia ပှၤပူထီၣ်လီထီၣ်တၢ် ပှၤထီဒါစ့ၣ်န့ၣ် ကီၢ်ဖုဒဲးန့ၣ် ဘၣ်တၢ်ဆီၣ်ထွဲမၤစၢၤလၢ ထံဂၤကီၢ်ဂၤလၢတၢ်နၢ်ပၢၢ်ဖီခိၣ် ဒ်သိးလၢ black market ပှဲၤတၢ်စုကဝဲၤန့ၣ်လီၤ. ဒ်သိးထံကီၢ်ဝဲန့ၣ် တ stable ဘၣ်, ဒ်သိးထံကီၢ်ဝဲတဂၢၢ်တကျၢၤဘၣ်အဂီၢ်ဒီး အဝဲဒၣ် ထံကီၢ်ဝဲတုၤမ့ၢ်တဂၢၢ်တကျၢၤဘၣ်အဃိန့ၣ်ဒီး အဝဲန့ၣ်အတၢ် strong မးတအိၣ်လၢအကဟး control ဝဲဒၣ် ပှၤလၢဟဲဝဲကဘီသ့ၣ်တဖၣ်ဘၣ်. အဃိန့ၣ် သုကနၣ်ဝဲလၢအပူၤကွံာ်န့ၣ် pirate လၢပှၤလၢ ပှၤ Somalia, Somalia အိၣ်လၢပီၣ်လဲၣ်ပူၤဟးတမျးဝဲကဘီဖးဒိၣ်လဲၣ်သ့ၣ်တဖၣ်န့ၣ်, မ့ၢ်ဝဲလၢအဝဲလဲၤတမျးဝဲနီၢ်ကီၢ်န့ၣ် ကဘီလၢဟဲဝဲလၢပီၣ်လဲၣ်ပူၤန့ၣ် အကဘၣ်ဒုးသ့ၣ်ညါ Somalia ဒီးကဘၣ်ဟ့ၣ်ဝဲဒၣ်ခိတၢ်သွဲ, ခီဖျိတဟ့ၣ်ဘၣ်အဃိဒီး ပှၤဒူၣ်န့ၣ်လဲၤတမျးအီၤ, အဃိန့ၣ် ကဲထီၣ်လၢအတၢ်ကမၣ်လီၤ. အဃိန့ၣ် နမ့ၢ်က့ၤကွၢ်ဒ်သိးလၢတရူးတၢ်န့ၣ် တရူးတၢ်ဂ့ၢ်လၢအပူၤကွံာ် ကီၤလၤဝါလဲၤမၤတရူးဘၣ်ဃးလၢပံာ်တၢ်ဂ့ၢ်န့ၣ် ဒ်သိးသိးလီၤ. အဃိန့ၣ် တၢ်ဂ့ၢ်ဘၣ်အဃိန့ၣ် ထံကီၢ်ဝဲအံၤန့ၣ် အိၣ်န့ၣ်အနံၣ် 1000 2000 နာ်က့န့ၣ် အတၢ်အိၣ်မူကလဲၤကၢအံၤလီၤ. အခီမီန့ၣ် အကလဲၤဒၣ်ဒ့ခံဟီၣ်ဃီကၠီၤပၤအံၤလီၤ. ဘၣ်ဆၣ်သနာ်က့န့ၣ် နမ့ၢ်ကွၢ်က့ၤလၢ နမ့ၢ်ကွၢ်က့ၤဝဲဒၣ်လၢ နမ့ၢ်ကွၢ်က့ၤလၢ Somaliland အီၤဒုန့ၣ် ဘၣ်သ့ၣ်ကကိညၢ်တကဲး အခီပညီန့ၣ် ဘၣ်မနုၤလဲၣ်အဝဲအီၤဒုန့ၣ် နီၢ်န့ၣ် တၢ်ဂ့ၢ်နီၣ်ဂံၢ်တၢန့ၣ် Somalia န့ၣ် ကဘၣ်ဃူမး Somalia တဃူဘၣ်. ခီမီ Somalia ကဒဲကဒဲန့ၣ် မ့ၢ်ဃူလိာ်သးပြးလီၤန့ၣ်န့ၣ် ပဒိၣ်မ့ၢ်ထီၣ်လၢသုးသ့ၣ်ဂ့ၤန့ၣ် ဟ့ၣ်ဂံၢ်ဘါပြး, ပဒိၣ်မ့ၢ်ကဲလၢတမ့ၢ်သုးဘၣ်နာ်က့ ဟ့ၣ်ဂံၢ်ဘါပြးန့ၣ် အဝဲန့ၣ် ထံဂၤကီၢ်ဂၤလဲၤမၤတန့ၢ်ဘၣ်. ဝဲနာ်က့ဟီၣ်ခိၣ်ဖိန့ၣ် နမၤလၢပြးန့ၣ်တန့ၢ်ဘၣ် တၢ်ဂ့ၢ်ကီ. အဃိန့ၣ် ပယီၤကီၢ်န့ၣ်လီၤ. ပယီၤကီၢ်န့ၣ် နီၢ်ကီၢ်သုးယုၢ်တၢ်စိတၢ်ကမီၤန့ၣ် ဟ့ၣ်ဂံၢ်ဘါတကိးသုးကိးဂၤဒဲး ပယီၤကီၢ် ပယီၤကီၢ်န့ၣ် ကလုာ်ခဲကလၢာ် ဟ့ၣ်ဂံၢ်ဘါသုးကိးဂၤဒဲးပြးန့ၣ် လၢခံန့ၣ်သုးန့ၣ်ဂံၢ်ဘါထီၣ်လီၤ. သုးဂံၢ်ဘါမ့ၢ်ထီၣ်လီၤန့ၣ် ထံကီၢ်လၢကိၢ်ဃၢၤန့ၣ် မၤပယီၤတန့ၢ်ဘၣ်မး ခီမီန့ၣ် မၤနၢ်စံၣ်နၢ်ကၠိတန့ၢ်ဘၣ်. နာ်က့ခီဖျိန့ၣ် ခီဖျိလၢ တၢ်ဝဲန့ၣ် တမ့ၢ်လၢပှၤကီၢ်ပယီၤဖိနၢ်ပၢၢ်ဝဲဒၣ်ဘၣ်မး ခီမီန့ၣ် အခဲခဲန့ၣ် ယသးမ့ၢ်အီၤလဲၤဟံးတၢ်စိတၢ်ကမီၤန့ၣ် မ့ၢ်တၢ်လၢအဂ့ၤလီၤ. ပှၤကီၢ်ပယီၤဖိကိးဂၤဒဲးန့ၣ် နီၢ်ကီၢ်န့ၣ် ကဘၣ်အိၣ်ဃူဝဲဒၣ်သုးဝဲလီၤ. အိၣ်ဃူဝဲသုးလီၤန့ၣ် ဟ့ၣ်ဂံၢ်ဘါသုး တဘၣ်မ့ၢ်လၢကဘၣ်ထီဒါဒုး ဒီးလၢခံလီၤန့ၣ် သုးန့ၣ် ဟံးတၢ်ပၢတၢ်ပြးဒၣ် သုးန့ၣ် အတၢ်စုကဝဲၤမ့ၢ်ဂ့ၤထီၣ် သုးနီၣ်ဂံၢ်နီၣ်ဒွးမ့ၢ်အါလီၤန့ၣ် ထံကီၢ်လၢခိၣ်ဃၢၤဒၣ်န့ၣ် မ့ၢ်န့ၣ် ကမၤဝဲဒၣ်ကီၢ်ပယီၤန့ၣ် ကလီကလးမၤတန့ၢ်ဘၣ်. ဘၣ်ဆၣ်န့ၣ်တၢ်ဝဲန့ၣ် တကဲအသးဘၣ်. တုၤလၢသုးမ့ၢ်ဟံးတၢ်စိတၢ်ကမီၤဒီး ကမျၢၢ်သ့ၣ်တဖၣ်ထီဒါ တၢ်ဒုးတၢ်ယၤကဲထီၣ်လီၤန့ၣ် ကဝဲန့ၣ် ကဲဝဲဒၣ်လၢသုးန့ၣ်အဂံၢ်ဘါလီၤစၢ်. တုၤလၢသုးဂံၢ်ဘါလီၤစၢ်လီၤန့ၣ် ပယီၤဒီး ပယီၤသုးန့ၣ်ကဲထီၣ်တခွဲဘိ ပှၤလၢထီဒါပယီၤသုးထီၣ်ဒီး ကဲထီၣ်ဝဲတခွဲဘိလၢထံဂၤကီၢ်ဂၤကီၢ်လီၤမး. ကဲထီၣ်ဝဲတခွဲအီၣ် dollar လဲၤလဲၣ်လီၤမး. အဃိန့ၣ်ဝဲပှၤကညီတဘိလၢတၢ်ဖီလာ်ဒုးနးတကးကဲးဒီး အဝဲန့ၣ် ပအိၣ်လၢပှၤကညီတဘိလၢတၢ်ဖီလာ်ဒုးဒီး ပှၤဟဲတဂၤဒီးပှၤယီၢ်ပပျိၢ် ပှၤဟဲတဂၤပယီၢ်ပပျိၢ်လီၤမး. အဝဲန့ၣ်ကီၢ်ပယီၤတၢ်အိၣ်သးန့ၣ်လဲၤယါန့ၣ်မး. အဃိန့ၣ်ဒီးတနံၤညါယအဲၣ်ဒိးတဲဘၣ်သုလၢဘၣ်ဃးလၢ အဝဲတၢ်ဂ့ၢ်ဝဲအံၤန့ၣ် ပကြၢးမၤလိပှၤလၢလီၢ်ကီၢ်ထံသဘျ့ကီၢ်သဘျ့န့ၣ် ကြၢးမၤပိာ်ထွဲယွၤတၢ်နဲၣ်ကျဲမး. မ့ၢ်တလီၢ်ကီၢ်ထံသဘျ့ကီၢ်သဘျ့ဘၣ်န့ၣ် တလိၣ်မၤပိာ်ထွဲယွၤတၢ်နဲၣ်ကျဲဘၣ်. က့ၤလီၤပိာ်ဖုမးယံာ်မးခံန့ၣ် ဘၣ်ကတၢၢ်လီၤဝဲန့ၣ် ဝဲဟ့ၣ်ဂံၢ်ဘါ 100% လီၤ. ဒီးနမ့ၢ်တလီၢ်ကီၢ်ထံသဘျ့ကီၢ်သဘျ့ဘၣ်န့ၣ် နဒုးပယီၤန့ၣ် အခီပညီတအိၣ်နီတမံၤဘၣ်. အိၣ်ဒၣ်နမၤသံဂီၤနပှၤကလုာ် အိၣ်ဒၣ်နမၤနးမၤဖှီၣ်နပှၤကလုာ်လီၤမး. ခီမီပှၤအ့ၣ်လိာ်သးလၢထံဂ့ၢ်ကီၢ်ဂ့ၢ်န့ၣ် အ့ၣ်ဒၣ်ဝဲဖဲန့ၣ်န့ၣ် အိၣ်လၢကစၢ်ကျိာ်ကစၢ်ကျး ဒ်သိး BGF DKBA PC မၤဝဲန့ၣ် ဘၣ်လီၤတၢ်ဒ်န့ၣ် ပှၤအ့ၣ်လိာ်သးန့ၣ် အ့ၣ်ဒၣ်ဝဲ မ့ၢ်ဃ့နၤမိၢ်ဂ့ၤသၣ်န့ၣ် ဒုးအီၣ်ဖဲန့ၣ်န့ၣ် နဒုးအီၣ်န့ၣ် ကနၣ်မ့ၢ်တလိၤညါဝဲန့ၣ် မိၢ်ဂ့ၤသၣ်ကျါန့ၣ် ပၢလီၤလၢကသံၣ်ဘုၣ်ဝဲန့ၣ် သံလီၤတဂၤဝဲတနီၤဝဲန့ၣ် ပှၤအ့ၣ်လိာ်သးလၢန့ၣ် ကအ့ၣ်ဒၣ်ဝဲ အဝဲန့ၣ် ယဟ့ၣ်ဂံၢ်ဘါယဲန့ၣ်လီၤ မ့ၢ်လဲၣ် တၢ်လၢပှၤအ့ၣ်လိာ်သးလၢထံဂ့ၢ်ကီၢ်ဂ့ၢ်လၢအဘျုးတအိၣ်ဖှိၣ်ဘၣ်န့ၣ် ယတဟ့ၣ်ဂံၢ်ဘါဘၣ်ယဲ မ့မ့ၢ်ပှၤမၤထံမၤကီၢ်န့ၣ် ဟ့ၣ်ဂံၢ်ဘါလီၤ. နဟီၣ်ခိၣ်မ့ၢ်အိၣ်တက့ၢ်ဒ်န့ၣ် နသူၣ်အီၣ်တခိးမိၢ်ဂ့ၤတကိး နသူၣ်အီၣ်ဘုကန့ၢ်ဒံး တနၤခံနၤဒံးမး ပှၤအ့ၣ်လိာ်သးလၢ အဝဲ တၢ်ဘျုးတအိၣ်တၢ်ဖှိၣ်တအိၣ်ယါန့ၣ် သံလီၤစှၤဒၣ်ဝဲဘၣ်နီတမံၤဘၣ်. အိၣ်ဆိအိၣ်ချ့မၤနၢ်ကဲ ပဒိးနၢ်ပၢၢ်ကိးဂၤဒဲးမးနီၤ.